ဂီၤလၢအဂ့ၤကိးဂၤဒဲးလီၤ. တၢ်ဆၢကတီၢ်လၢပဒိးန့ၢ်ဘၣ်ခဲအံၤန့ၣ် မ်ကမ့ၢ်ဝဲဒၣ်တၢ်ဆၢကတီၢ်လၢအမၤသးခုပှၤ ဒီးမ်ကမ့ၢ်စ့ၢ်ကီးဝဲဒၣ်တၢ်ဆၢကတီၢ်လၢအဒုးဟ့ၣ်ဆူၣ်ထီၣ်က့ၤပသးဂံၢ်ဘါန့ၣ် မ့ၢ်ဒၣ်တၢ်ကတိၤဆီဆီဝါက့ၤလၢအဆိန့ၣ်လီၤ. လၢတနွံညါအံၤ သရၣ်သမါအမုၢ်နံၤတၢ်ဘူၣ်တၢ်ဘါအတၢ်ရဲၣ်တၢ်ကျဲၤန့ၣ်ဒီး ပှၤလၢကဟဲတုၤအိၣ်ဒုးမ့ၢ်ဝဲဒၣ်ပသရၣ်ဂ့ၤန့ၢ်မူလီၤ. ယဲဒုးယတပာ်ဘၣ်, ဘၣ်ဆၣ်သနာ်က့ဒီး ယဟဲပာ် ယဟဲပြံးလီၤယသးလၢပှၤကစုာ် ဒီးယဟဲတုၤဘၣ်လၢမိၢ်တၢ်အိၣ်ဖှိၣ်တဖုညါအံၤ, ဒီးယထံၣ်လိာ်ရ့လိာ်ဘၣ်သကိးသးဒီး စးထီၣ်လၢပပၢ်တၢ်အိၣ်ဖှိၣ်သရၣ်ဒိၣ် ဒီးတၢ်အိၣ်ဖှိၣ်ဖိလံာ်ဖျဲးဘီၣ်သ့ၣ်တဖၣ် လၢတၢ်တူၢ်လိာ်ခီၣ်ဆၢလၢအမုာ်ဝဲအဃိဒီး စံးဘျုးဘၣ်စ့ၢ်ကီးသုဝဲသ့ၣ်တဖၣ်ကိးဒံနီၢ်ဂၤဒဲး လၢသုဟ့ၣ်စ့ၢ်ကီးယၤတၢ်ဆၢကတီၢ်တၢ်ခွဲးတၢ်ယာ် လၢယကဘၣ်အုၣ်ယသးယတၢ်လဲၤခီဖျိသ့ၣ်တဖၣ်လီၤ. လၢယနီၢ်ကစၢ်ဒၣ်ဝဲတဂၤယတၢ်လဲၤခီဖျိဒုးတမ့ၢ်ပသ့ၣ်လၢ တဒိၣ်မုၢ်မုၢ်လၢအကီအခဲပသ့ၣ်ဘၣ်. လၢယနီၢ်ကစၢ်ယတၢ်လဲၤခီဖျိမ့ၢ်ဒၣ်လၢ ယအဲၣ်ဒိးဒုးသ့ၣ်ညါက့ၤတၢ်လဲၤခီဖျိဖိတနီၤလၢယလဲၤခီဖျိတ့ၢ်ဘၣ်အီၤလီၤ. ပဝဲကိးဒံနီၢ်ဂၤဒဲး ပအိၣ်ဒီးပတၢ်လဲၤခီဖျိသ့ၣ်တဖၣ်လီၤ. ပနီၢ်တဂၤအတၢ်လဲၤခီဖျိအိၣ်, ပဒီပုၢ်ဒီဝဲၢ် ပဟံၣ်ဖိဃီဖိပတၢ်လဲၤခီဖျိသ့ၣ်တဖၣ်အိၣ်, ဒီးတဘျီတခီၣ်န့ၣ် လၢပတၢ်လဲၤခီဖျိအဖီခိၣ်န့ၣ် မ့ၢ်ပလဲၤခီဖျိမ့ၢ်တန့ၢ်လီၤန့ၣ် မ့ၢ်တကဲလီၤန့ၣ် ပတဲဘၣ် လၢယနီၢ်ကစၢ်ဒၣ်လဲာ် ယတဲဘၣ်ကစၢ်ယွၤလၢ ကစၢ်ယွၤဧၢ, နတီၢ်ယၤဆါ, နတီၢ်ပဟံၣ်ဖိဃီဖိဆါ, ယတဲဘၣ် ယသံကွၢ်ဘၣ်, ယတဲဘၣ်ဝဲဒၣ်ကစၢ်ယွၤဒ်သိးန့ၣ်ဘၣ်နီၤ. အဃိဒီး ပဝဲလၢပမၤယွၤအတၢ်မၤသ့ၣ်တဖၣ်ဒၣ်လဲာ် ပမ့ၢ်တဲထီၣ်ဖျဲးဘၣ်ဒ်သိးအံၤအဃိဒီး ပှၤဂုၤပှၤဂၤလၢ မ့ၢ်ဒၣ်ပှၤပတီၢ်မုၢ်သ့ၣ်တဖၣ်ဒၣ်လဲာ် ကအိၣ်ဒီးအတၢ်လဲၤခီဖျိသ့ၣ်တဖၣ်လီၤ. အဃိဒီးလၢ မုၢ်တဂီၤညါအံၤ လံာ်စီဆှံဒုးယဃုထၢထီၣ်ဝဲဒၣ်ခံတီၤလီၤ. ဖံလံးပံးအဆၢဒိၣ် 4 အဆၢဖိ 13, ပသ့ၣ်ညါဒီးပမၤဘၣ်ကိးဒံနီၢ်ဂၤဒဲးလီၤ. ယမၤတၢ်ခဲလၢာ်သ့လီၤ. ပှၤလၢဒုးဆူၣ်ထီၣ်ယဂံၢ်ဘါတဂၤအပူၤအသိးန့ၣ်လီၤ. အဃိဒီး လၢလံာ်စီဆှံခါအံၤဒုန့ၣ် လၢယဖိသၣ်အခါန့ၣ် ပတၢ်အိၣ်ဖှိၣ်အံၤန့ၣ် ပပာ်ဝဲဒ်သိး motto အဃိဒီး လၢယဖိသၣ်ဟါဒု ယပာ်ဝဲဒၣ်ဒ်သိးယ motto လီၤ. ဒီးတုၤမ့ၢ်လၢယဒိၣ်ထီၣ်အီၤန့ၣ်ဒီး တုၤမ့ၢ်လၢလဲၤနုာ်လီၤလၢလံာ်စီဆှံကၠိန့ၣ်ဒီး ယပာ်က့ၤဝဲဒၣ်လံာ်စီဆှံလၢအမ့ၢ်ဝဲဒၣ်မးသဲအဆၢဒိၣ် 26 ဆၢဖိ 41, ဒ်သိးသုတလဲၤနုာ်ဆူတၢ်လ့ပစီပူၤတဂ့ၤဒီး ဆိးသီဒီးဘါထုကဖၣ်တၢ်တက့ၢ်. သးတမံၤအသးအိၣ်တၢ် မ့မ့ၢ်တၢ်ဖံးတၢ်ညၣ်အဂံၢ်စၢ်ဘါစၢ်လီၤ. ယပာ်က့ၤဝဲဒၣ်လံာ်စီဆှံခံတီၤလီၤ. ဘၣ်ဆၣ်သနာ်က့ဒီး ပမ့ၢ်တဲလၢပ motto အီၤန့ၣ် လံာ်စီဆှံအီၤန့ၣ်အိၣ်ဂ့ၤခဲလၢာ်လီၤ. ဂ့ၤခဲလၢာ်လၢပဂီၢ်လီၤ. ဘၣ်ဆၣ်ဒီး ပဘၣ်ပာ်သူၣ်ပာ်သးစ့ၢ်ကီး လၢယပာ်ဝဲဒၣ်လံာ်စီဆှံခံတီၤအဖီခိၣ်စ့ၢ်ကီး ယနီၢ်ကစၢ်ဒၣ်ဝဲ ယကဘၣ်မၤဂ့ၤထီၣ်ယသး ဒီးယကဘၣ်ဂုာ်ကျဲးစၢးလၢတၢ်သးခုကစီၣ်တၢ်ဖံးတၢ်မၤအပူၤလီၤ. ဒီးလၢတၢ်အုၣ်သးအဒၢဆၢကတီၢ်ခဲအံၤဒု ယကစးတဲဝဲဒၣ်လၢယဖိသၣ်လီၤ. အဃိဒီးပှၤကတဲလၢယကစးတဲအဃိသတးန့ၣ် ယသးအိၣ်ထဲအံၤအဃိသတးန့ၣ် တမ့ၢ်လၢတၢ်လဲၤခီဖျိဖးယံာ်ဖးထီဘၣ်မ့ၢ်နီၤ. ကမ့ၢ်ဒၣ်တဖုၣ်တဝၢ်ဖိလၢယလဲၤခီဖျိအီၤလီၤ. လၢယဖိသၣ်အခါန့ၣ် ယမ့ၢ်ဖိသၣ်တဂၤလၢ အတအဲၣ်ဒိးထီၣ်ကၠိဘၣ်. ယပၢ်လဲၤဆှၢယၤလၢကၠိ, ယပၢ်လဲၤဆှၢယၤန့ၣ် အဝဲလဲၤစိာ်ဒီးနီၣ်က့ၤဘိတဘိ, ဘၣ်မနုၤအဃိသတးလဲၣ်န့ၣ် ယပၢ်မ့ၢ်က့ၤတုၤဒီးယဲယက့ၤတုၤထီဘိလၢအဃိန့ၣ် ယပၢ်န့ၣ် စိာ်ဒီးနီၣ်က့ၤဘိတဘိ, အဃိဒီးယဟီၣ်န့ၣ်ဆူၣ်ဒံး, ထီၣ်ကၠိန့ၣ်လၢ ဒီးအခီၣ်ထံးဘၣ်နီၤ, ယထီၣ်ဝဲဒၣ်အခီၣ်ထံးန့ၣ် ယထီၣ်ကၠိန့ၣ် ယဟီၣ်ဆူၣ်မးဆူၣ်လီၤ. သရၣ်သမါသ့ၣ်တဖၣ်စ့ၢ်ကီး ယဟီၣ်ဆူၣ်အဃိသတး ကိးယၤလၢမးငိၢ်, ယဟီၣ်ဆူၣ်အဃိသတး တၢ်မ့ၢ်တပူၤပူၤန့ၣ် ယသကိးသ့ၣ်တဖၣ် တဲယၤတဘူၣ်ဘၣ်, စးထီၣ်ယဲတဘူၣ်ကစီၣ်ဘၣ်, ယဟီၣ်ဆူၣ်အဃိသတး. အဃိဒီး ယမ့မ့ၢ်ဝဲဒၣ် ဒီပုၢ်ဝဲၢ်သ့ၣ်တဖၣ်အကျါ ယမ့ၢ်ဝဲဒၣ်အဒိၣ်ကတၢၢ်တဂၤ ဘၣ်ဆၣ်သနာ်က့ဒီး ယသးပှဲၤတစဲးဘၣ်နီၤ, ယဂံၢ်စၢ်ဘါစၢ်လၢယသးပှဲၤ, ဘၣ်ဆၣ်သနာ်က့ဒီး တုၤလၢဆၢကတီၢ်ခဲအံၤလီၤ ကစၢ်ယွၤဆိၣ်ဂ့ၤယၤဒီး ယနီၢ်ကစၢ်ဒၣ်ဝဲ ယမၤလိဘၣ်ဝဲဒၣ်ကစၢ်ယွၤအကလုၢ်ကထါ ဒီးဆၢကတီၢ်ခဲအံၤစ့ၢ်ကီး ကစၢ်ယွၤကတဲာ်ကတီၤန့ၢ်ယၤဒီး ယဟဲထံၣ်လိာ်ရ့လိာ်ဘၣ်ယသးလၢတၢ်လီၢ်တတီၤညါအံၤလီၤ. ဒီးဖဲလၢယထီၣ်ခွံတီၤအဆၢကတီၢ်န့ၣ် လၢခွံတီၤန့ၣ် ပဟဲဒိၣ်ထီၣ် ပသကိးသ့ၣ်တဖၣ်န့ၣ် ဖျါမုၢ်ကနီၤခဲလၢာ်အံၤ, ဘၣ်ဆၣ်န့ၣ်က့ ယဲယအိၣ်ဒၣ်ဆံးဆံးဖိလီၤ. ယအိၣ်ဒၣ် ပၣ်အီၤစိၤ ယကအိၣ်ဒၣ် 80 လီၤ, 80 မးတအိၣ်ဘၣ်, ဆံးဆံးဖိလီၤ, ယဆံးဆံးဖိလီၤ. ယသကိးသ့ၣ်တဖၣ်အကျါန့ၣ် ယဖျါဆံးကတၢၢ်လီၤ. ဘၣ်ဆၣ်သနာ်က့ ယတသ့ၣ်ညါလၢယကဘၣ်ဃ့ဘါထုကဖၣ်လၢယနီၢ်ခိယက့ၢ်ဂီၤဒ်ဒ် နီတဘျီဘၣ်, ယတဃ့ဘါထုကဖၣ်စ့ၢ်ကီးဘၣ်. ကစၢ်ယွၤဒုးကတဲာ်ကတီၤထီၣ်လၢယဂီၢ်အဂ့ၢ်လီၤ. ဖဲလၢယအိၣ်ခွံတီၤန့ၣ် တနံၤတခီန့ၣ် ပကၠိန့ၣ်န့ၣ် အါတက့ၢ်ပဒိၣ်အကၠိန့ၣ် အဝဲသ့ၣ်တဖၣ် 9 နၣ်ရံၣ်တကၠိထီၣ်, အဃိန့ၣ် 9 နၣ်ရံၣ်ဆၢကတီၢ်န့ၣ် ကဒိလီၤ. ပသကိးသ့ၣ်တဖၣ်အိၣ်လၢ ပကတဲလၢအလ့ပျုၢ်အီၤနီၤ, အလၢပှၤကဆၢထၢၣ်အံၤကိးဂၤဒဲး, ဖဲန့ၣ် ယနီၢ်ကစၢ်ဒၣ်ဝဲဒီးယသကိးမုၣ်ခံဂၤန့ၣ် တၢ်တဆိကမိၣ်ပာ်သးပူၤ ဟိဖဲ မ့ၢ်ယဟဲဖၢဆါ မ့ၢ်ဒ်လဲၣ်အံၤတသ့ၣ်ညါ ယသးပ့ၤနီၣ်တစဲးအံၤ, အလီၢ်န့ၣ် ယလဲၤကိး ပလဲၤကိးလီၤပသးလၢတၢ်လီၢ်ခံလၢပကလဲၤတဘျးဘၣ်နီၤ, ပကလဲၤတဘျးအဆၢကတီၢ်လံအီၤန့ၣ် အရေးကြီးလံ, လံအီၤန့ၣ်န့ၣ် ပှၤကအလေးပြုလီၤ, ဘၣ်ဆၣ်သနာ်က့ဒီးယဲန့ၣ် ခီဖျိလၢအရေးကြီးသးပလဲၤ, ဒီးဖဲန့ၣ်ပလဲၤပှၤဂၤသ့ၣ်တဖၣ်သးဝံၣ်ဒၣ်အံၤ ဝဲပလဲၤဒီး ဖဲလၢပဟဲက့ၤန့ၣ် ဘၣ်ဆၢဘၣ်တီၢ်ဝဲဒၣ်လၢ သရၣ်မုၣ်ဖးဒိၣ် ဟးကွၢ်တၢ်, ဟးကွၢ်ဒၣ်ဖိသၣ်သ့ၣ်တဖၣ်မ့ၢ်မၤဒ်လဲၣ်, ဒီးဖဲန့ၣ်န့ၣ် ထံၣ်လိာ်သးဒီးယၤတဘျီဃီလီၤ. ဖဲန့ၣ် ယမဲာ်ကိၢ်ပသဲ ယသးန့ၣ်ကနီၤပသဲ ဒ်လဲၣ်မးယတဲတဘၣ်ဘၣ်. ဒီးဖဲန့ၣ်သရၣ်မုၣ်တဂၤန့ၣ် ထံၣ်ဝဲလီၤဒီး တၢ်ကၠိဖိန့ၣ် ကၠိဖိစ့ၢ်ကီးသရၣ်မုၣ်အမူဒါအိၣ်, သရၣ်မုၣ်ဖးဒိၣ် တမ့ၢ်မီၤစိအတၢ်ဘၣ်အံၤသ့ၣ်မနုၤတဘၣ်, အိၣ်ဒၣ်သရၣ်မုၣ်ဖးဒိၣ်စ့ၢ်ကီးထံၣ်ဝဲ လၢပှၤလၢအလဲၤတၢ်လီၢ်ခံဂၤန့ၣ် အခီ ခဲန့ၣ် ခဲထီၣ်လၢကျန်းမာရေးအရစ့ၢ်ကီးပလဲၤဘၣ်နီၤ, ဘၣ်ဆၣ်ပတလဲၤဆိဘၣ်ဒီးကလီၢ်က့ၤပတၢ်ကမၣ် သရၣ်မုၣ်စ့ၢ်ကီး ဒ်မ့ၢ်သရၣ်မုၣ်အသိးအမူဒါအိၣ်, အလီၢ်ဒုးကိးဝဲဒၣ် ပဒီသကိးခံဂၤ ပှၤဂၤသ့ၣ်တဖၣ်န့ၣ် အလေးပြုအလၢ်, ဖဲန့ၣ်ဒီးတၢ်ကိးထီၣ်ပှၤလၢဒီတံၤဒီသကိးသ့ၣ်တဖၣ်အမဲာ်ညါဒီဒူၣ် ပဘၣ်လဲၤထီၣ်လၢပှၤမဲာ်ညါ, အလီၢ်ဒုးတဲဝဲဒၣ် သုဒီသကိးဂၤန့ၣ် မၤထၢၣ်ထး ဝံၤဒီးပဘၣ်မၤထၢၣ်ထး ဒီးဖဲန့ၣ်ဂၤပဒိၣ်ထီၣ်သီဒီး ပမဲာ်ဆှးဒီးသံနီၤ, တဘျီခီန့ၣ် ပတဲလဲၣ် ပှၤလၢပကွၢ်က့ၤ ပ crush ဖိသ့ၣ်တဖၣ်တအိၣ်န့ၣ်, ပ crush ဖိသ့ၣ်တဖၣ်မဲာ်ညါ ပဘၣ်ထၢၣ်ထး ပမဲာ်ဆှးန့ၣ် မဲာ်ဆှးန့ၣ် မၤတဘၣ်ဘၣ်မၤလီၤ မဲာ်ဘျ့ကိၢ်သွါ ပသ့ၣ်သးလၢကိၢ်သွါ ဒ်လဲၣ်မးတဲတဘၣ်ဝဲနီၤ. အဃိဒီးပတၢ်လဲၤခီဖျိဒုး လၢပထီၣ်ကၠိခါဒုး အိၣ်တ့ၢ်ဝဲဒၣ်ဒ်သိးအံၤလီၤ. အဃိဒီးတမ့ၢ်ပသ့လၢ တၢ်သံကဒုကစၢၢ်ကဆူးဘၣ် အိၣ်ဒၣ်လၢပတၢ်လဲၤခီဖျိတခါ လၢအကဲထီၣ်က့ၤတၢ်အုၣ်သးလၢယဂီၢ်လီၤ. ဒီးဖဲလၢယလဲၤနုာ်လီၤလၢလံာ်စီဆှံကၠိန့ၣ် တချုးလၢယလဲၤနုာ်လီၤလံာ်စီဆှံကၠိ ယသးအိၣ်ဝဲဒၣ် 17 18 န့ၣ် ယလဲၤအိၣ်ဒီးယဝဲၢ်မုၣ်သ့ၣ်တဖၣ်လၢ ဝ့ၢ်တကူၣ်မါတလ့ဖဲန့ၣ် ယလဲၤအိၣ်ဒီးဖဲန့ၣ် လၢတၢ်တဖျးပကတဲလဲၣ် ပထီၣ်ကၠိခွံတီတီ 10 ဂၤဒုးပမိၢ်ဘၣ်ဆံးလီၤ. ဖဲလၢယအိၣ် 17 18 န့ၣ် မ့ၢ်ပအီၣ်ဘၣ်တၢ်ဝံၣ်တၢ်ဘဲတဘၣ် ပအိၣ်လၢပဝဲၢ်မုၣ်ဂၤန့ၣ် အဃိသတးန့ၣ် ယခီၣ်ဒ့ဟဲထီလီၤ ယမိၢ်ဘၣ်လၢဟဲဒိၣ်လီၤ ယဘီၣ်လီၤပသ့အသကိးလီၤ. အဃိန့ၣ် ပှၤတနီၤနီၤထံၣ်ယၤတသ့ၣ်ညါယၤလၢၤဘၣ် လၢယထီၣ်ကၠိဂၤယဆံးအဃိသတး ဒီးဖဲလၢယဒိၣ်ထီၣ်ဝံၤ 17 18 ဘၣ် ဖဲ 19 န့ၣ် ယလဲၤနုာ်လီၤလံာ်စီဆှံကၠိ ဒီးခီဖျိလၢယပၢ်န့ၣ်သ့ၣ်ညါလီၤအသးဒီးသရၣ်မုၣ်လၢၢ်ဖီဆၢလၢကီၢ်တကူၣ်လံာ်စီဆှံကၠိဒီး ယလဲၤနုာ်ဘၣ်ဝဲဒၣ် ဒီးသရၣ်မုၣ်အံၤန့ၣ် ခီဖျိလၢအဝဲသ့ၣ်ညါယၤဒီး ပကလဲၤအိၣ်ဘၣ်ဒီး ပလဲၤတုၤကၠိဆိဘၣ်နီၤ ပလဲၤတုၤဝဲဒၣ်ဆိဒီး အဝဲ မၢအီၣ်ပှၤဘၣ်နီၤ မၢထီၣ်မၢလီၤပှၤအသးပှၤအံၤအဃိဒီး ပဘၣ်မၤထီၣ်မၤလီၤန့ၢ်အီၤတၢ် ဒီးပတံၤသကိးဖိသ့ၣ်တဖၣ်မ့ၢ်ဟဲစ့ၢ်ကီး ပဘၣ်သဂၢၢ်န့ၢ်အီၤ ပဘၣ်တူၢ်လိာ်န့ၢ်အီၤ ပဘၣ်စိာ်စိအီၤတၢ်ဘိးတၢ်စၢၤဖိသ့ၣ်တဖၣ် ဒီးယသကိးတနီၤနီၤန့ၣ် အဝဲသ့ၣ်တဖၣ်ဟဲဒီး ကွၢ်ယၤဒီး ယမိၢ်ဘၣ်ဒိၣ်ယခီၣ်ဒဲးထီ အဆိကမိၣ်ယၤလၢ ပှၤသိၣ်လိတၢ်လၢလံာ်စီဆှံကၠိ က့ၤတဲဘၣ်ယၤလၢလီၢ်ခံဘၣ်နီၤ ယဆိကမိၣ်နၤလၢသရၣ်မုၣ်လၢအသိၣ်လိတၢ်လၢလံာ်စီဆှံကၠိ ဘၣ်ဆၣ်န့ၣ် ယသးန့ၣ်စၢ်န့ၣ် အဝဲသ့ၣ်အိၣ်ဒီးယမိၢ်ဘၣ်ဒိၣ်တလၢခၢၣ် ဒီးဖဲန့ၣ် လၢတံၤသကိးသ့ၣ်တဖၣ်အကျါန့ၣ် တံၤသကိးအိၣ်ဝဲတဂၤ အဝဲအမံၤလၢ သရၣ်မုၣ်စပံးဖီဘၣ်နီၤ အဝဲအိၣ်လၢကီၢ်မုၢ်တြီၢ်တခီပၤ ဒီးအဝဲန့ၣ် အမံၤအီၤန့ၣ်လၢသရၣ်မုၣ်စပံးဖီ အမိၢ်ဘၣ်ဆံးဆံးဖိလီၤ. လၢပလဲၤတူၢ်လိာ်ပသးမးသံသံဘၣ်ဘၣ် ယဲဒီးယဒိၣ်ပာ်သံး အဝဲဒီးဆံးပာ်သံး ပထံၣ်လိာ်ပသးအဆၢကတီၢ် အဝဲန့ၣ်ဆံးဆံးဖိဘၣ်ဆၣ်အိၣ်ဒီးအတၢ်လၢ်ဖိသ့ၣ်တဖၣ် ဒ့ဝဲဒၣ်သီတူၢ် ဒ့ဝဲဒၣ်သီတူၢ်စ့ၢ် ဟဲဝဲဒၣ်လၢကီၢ်မုၢ်တြီၢ်ဒီး ဟဲစိာ်ဝဲဒၣ်အတၢ်ဘိးတၢ်စၢၤသ့ၣ်တဖၣ်အါမး အမိၢ်ဟဲစ့ၢ်ကီး ဒီးဖဲန့ၣ်န့ၣ် ပဘၣ် ဖဲန့ၣ်ခါန့ၣ် ပမုၢ်ကၠိဒွဲတဝံၤဒံးဘၣ်အဃိသတး ပဘၣ်အိၣ်ဒၣ်လၢ ကၠိဖိလီၢ်လံၤတၢ်သူၣ်ထီၣ်လၢအမ့ၢ်ဝဲဒၣ်ဝံဖိငဲၢ် ဒီးဖဲန့ၣ်ဘၣ်ထီၣ်ဝဲဒၣ်လၢသၢကထြၢ တၢ်ဘိးတၢ်စၢၤသ့ၣ်တဖၣ်ဘၣ်ဆှၢထီၣ်ဆှၢလီၤ ဒီးဖဲန့ၣ်ယဲန့ၣ် ခီဖျိလၢယလဲၤမၤစၢၤသကိးတၢ်ဖဲန့ၣ်အဃိသတးန့ၣ် ယဘၣ်ဆှၢထီၣ်ဆှၢလီၤဝဲဒၣ်တၢ်ဘိးတၢ်စၢၤ ဖဲန့ၣ်န့ၣ် ယလဲၤစိာ်ဆူဝဲဒၣ်ယသကိးမုၣ်တဂၤအတၢ်ပီးတၢ်လီသ့ၣ်တဖၣ် ယစိာ်ဝံၤတခီ ယဟဲက့ၤလီၤ ယဟဲက့ၤလီၤဘီဒုန့ၣ် အဝဲအမိၢ်န့ၣ် ပကတဲလဲၣ် စိာ်ဝဲဒၣ်အဖိမုၣ်အတၢ်ပီးတၢ်လီစိာ်ဝဲဒၣ်လီၤ. အဝဲစ့ၢ်ကီးဟဲထီၣ်ဝဲဒၣ်ထဲးဖိတဖျၢၣ် ဒီးစိာ်ဝဲဒၣ်အသီတူၢ်ဖိတဖျၢၣ် ဒီးစိာ်ထီၣ်ဒီးတၢ်ဖီခိၣ်လီၤ. ဖဲန့ၣ်အဆၢကတီၢ်န့ၣ် ယဲန့ၣ် ယဟဲဆံတၢ်ဖီလာ်တၢ်ဘိးဒီး ယက့ၤစိာ်ထီၣ်လၢတၢ်ဖီခိၣ် ယထီၣ်ဃီလီၤ. တဘျီခံဘျီတၢ်ဘှံးလီၤ တၢ်ဘှံးလီၤစ့ၢ် တၢ်ဘိးအီၤန့ၣ်ဒိၣ် အဝဲမိၢ်ပှၢ်စံးဘၣ်ဆၣ် ပကဟဲထီၣ်ကၠိဒီနံၤစ့ၢ် တၢ်ဘိးသ့ၣ်တဖၣ်အါဘၣ်နီၤ. အဃိန့ၣ် ယစိာ်စိၤအီၤ ယစိာ်စိၤအီၤဝံၤဒုန့ၣ် ဖဲန့ၣ် အဝဲအမိၢ်န့ၣ်က့ၤထီၣ်ဝဲဒၣ်ဝံၤဒီး ဟဲက့ၤလီၤဝဲထံၣ်လိာ်သးဒီးအဖိမုၣ် ထံၣ်လိာ်သးဒီးပဝဲခံဂၤဘၣ်နီၤ. ဖဲန့ၣ်အဖိမုၣ်န့ၣ် စိာ်ဃာ်ဝဲသီတူၢ်ဖိတဖျၢၣ်ဒီးထဲးဖိတဖျၢၣ် ယဲန့ၣ် ယဘၣ်စိာ်ထဲးဖးဒိၣ်တဖျၢၣ် အလီၤဒုန့ၣ် အဝဲအမိၢ်ထံၣ်ဝဲဒၣ်အဖိမုၣ်ဘၣ်ဒု ဆံးစ့ဝဲဒၣ်အဖိမုၣ်အထဲးဖိ ဆံးစ့ဝဲဒၣ်အဖိမုၣ်အထဲးဖိဒီး အဖိမုၣ်စိာ်ဝဲဒၣ်သီတူၢ်ဖိတဖျၢၣ်လဲၤထီၣ်လီၤ. မ့ၢ်ယၤန့ၣ် တၢ်ဘှံးအသး ယဆိကမိၣ်လၢ မ့ၢ်အမိၢ်တဂၤကစိာ်စ့အထဲးအီၤဘၣ် တၢ်ယဃၢအံၤန့ၣ် အကဆိကမိၣ်ယၤလၢယမိၢ်ပှၢ်ဒိၣ် ယပလၢ်တၢ်အိၣ်စ့ၢ်ဒီးလဲၣ် အီ စိာ်ဝဲကနဲၣ်စိာ်အကစိာ်စိအဖိမုၣ်န့ၣ်နီၤ. အဃိသတးန့ၣ် လၢယတဲ အီ ယခီၣ်ထီန့ၣ် ကစၢ်ယွၤသူအီၤယၤဒ်သိးအံၤဘၣ်နီၤ ယမိၢ်ပှၢ်ဒိၣ်ဒီးကစၢ်ယွၤသူယၤဒ်သိးအံၤ အဃိဒီးယက့ၤတဲပျးက့ၤလၢလီၢ်ခံဘၣ် အဝဲနံၤဝဲဒၣ်နီၤ အဝဲနံၤဝဲဒၣ်လၢတပာ်သူၣ်ပာ်သးအဆၢကတီၢ်တၢ်မၤအသးဘၣ်နီၤ. အဃိဒီးပမိၢ်ပှၢ်ဒိၣ် ပမိၢ်ပှၢ်ဆံး ကစၢ်ယွၤဒု အဲၣ်ဒိးသူပှၤလၢအလီၢ်အလီၢ်ဖိ လၢပကကဲထီၣ်ဝဲဒၣ်တၢ်ပီးတၢ်လီဖိတခါန့ၣ်လီၤ. ဒီးဖဲလၢယသးအိၣ်ဝဲဒၣ် 22 နံၣ် အနခါန့ၣ် လၢပံၤပူၤဃီပူၤ 22 နံၣ်ဆၢကတီၢ်န့ၣ် လၢတၢ်ဆိကမိၣ်ပာ်သးအပူၤန့ၣ် တၢ်ဆိၣ်ဂ့ၤဟဲဝဲဒၣ်တခါ လၢယမိၢ်ဝဲဒၣ်အိၣ်ဝဲဒၣ်ဒီးဟုးသး, ဒီးန့ၣ်ယဲယအိၣ် 22 နံၣ်လံ, ယထီၣ်လံလံာ်စီဆှံကၠိလံအန့ၣ် ဘၣ်ဆၣ်နာ်က့ဒီးယသးန့ၣ်န့ၣ် မၤသးဒီး ပှၤသးတဆးဘၣ်. အဃိသတးန့ၣ် ယသးထီၣ်ဘၣ် ယသးတမုာ်. ဖဲန့ၣ်အခါ ယဖိသၣ်ခါန့ၣ် ယအဲၣ်ဒိးတဲဒ်လဲၣ်ဆိုတော့ ယဒိၣ်ထီၣ်ဘၣ်ဝဲဒၣ်ယဒိၣ်ကတၢၢ် ဒီးယဖီလာ်န့ၣ် အပိာ်ခွါလွံၢ်ဂၤပြး ဒီးယဲယအိၣ်ဒၣ်ပိာ်မုၣ်တဂၤ ယအဲၣ်ဒိးဆိကမိၣ်လၢ ယအဲၣ်ဒိးက့ၤပိာ်မုၣ်တဂၤလီၤ. ဘၣ်ဆၣ်နာ်က့ဒီး ဖဲလၢယအိၣ် 14, 15 န့ၣ် ယဒ့မုၣ်ဟဲတဂၤ ယဒ့မုၣ်အိၣ်ဖျဲၣ်တဂၤဆိုတော့ ယဒ့မုၣ်အိၣ်တဂၤန့ၣ်ခါ ယသကိးဖိတအိၣ်ဒီး မ့ၢ်အိၣ်ဒီးကဂ့ၤသၢ, ဒီးလၢခံ 22 နံၣ် ယဒ့မုၣ်ထဲဟဲတဂၤ ယဒ့မုၣ်ကဟဲတဂၤဘၣ်. ယသးတခါမၤသး ယတူၢ်လိာ်တကဲဘၣ်. ယမိၢ်ဒီးယၤန့ၣ် ပတဲဒၣ် ယမ့ၢ်အိၣ်လၢဒၢးဖီခိၣ်ဘၣ် ယဲယဟးတဘျီဃီ ယဟးသးဝံၣ် ဆဲးထံဆဲးတသးဝံၣ်ဘၣ်, လၢရှ့ခ့တသးဝံၣ်ဘၣ်. ယမိၢ်န့ၣ် အဝဲ ကလီၢ်ခီဖျိလၢအိၣ်ထီၣ်ဒီးဟုးသးဆိုတော့ ကနၣ်ဝဲတမုာ်ဘၣ်. အလီၤတဲယၤ ယဲန့ၣ်န့ၣ် တနံၤယအဲၣ်ဒိးသးဝံၣ်လၢဆဲးထံဆဲးတသးဝံၣ်. အဃိဒီး တၢ်တဘၣ်ဘျီးဘၣ်ဒါဖိသ့ၣ်တဖၣ်အိၣ်ဒီး ယတူၢ်လိာ်ခီဖျိလၢ ယတူၢ်လိာ်တန့ၢ်ဘၣ်. ဘၣ်ဆၣ်နာ်က့ဒီး ဖဲလၢယပုၢ်တဂၤအိၣ်ဖျဲၣ်ဆၢကတီၢ်ဒုန့ၣ် ယအဲၣ်ဘၣ်အီၤ, ဒီးယတၢ်အဲၣ်စ့ၢ်ကီးလီၤဆီန့ၢ်ဒံးပှၤ ပကတဲလဲၣ် အခီၣ်အဂီၢ်ဖိသ့ၣ်တဖၣ် ယကိးပသ့အီၤလၢ မမအဲၣ်ဒိၣ်ဒိၣ်ဖိ မမအဲၣ်ဒိၣ်ဒိၣ်ဖိ ယကိးပသ့အီၤဒ်န့ၣ် လီၤဆီန့ၢ်ဒံးအီၤပှၤဂၤသ့ၣ်တဖၣ်. အဃိဒီးယအဲၣ်ဒိးတဲလၢ ပလဲၤခီဖျိဆၢကတီၢ်ဒု လဲၤခီဖျိတန့ၢ်ဘၣ်, တၢ်ကီဘၣ်ယၤလီၤ. ယလဲၤခီဖျိတမုာ်ဘၣ်, ဘၣ်ဆၣ်နာ်က့ဒီး ယဃ့တၢ်ဂံၢ်တၢ်ဘါလၢကစၢ်ယွၤ, ဒ်သိးကစၢ်ယွၤကဟ့ၣ်ယၤ တၢ်ဂံၢ်တၢ်ဘါ ဒ်သိးယလဲၤခီဖျိအကန့ၢ်လီၤ. ယလဲၤခီဖျိအန့ၢ်ဝဲဒၣ်ခီဖျိလၢ ကစၢ်ယွၤအဂံၢ်ဘါန့ၣ်လီၤ. ဒီးဖဲလၢယထီၣ်ဝဲဒၣ်လံာ်စီဆှံကၠိဝံၤန့ၣ်ဒီး 2024, 28 သီ 2 လါ ဖဲတၢ်ဆၢကတီၢ်န့ၣ် လၢဆွဲၣ်တံဘၣ်နီၤ, ဆွဲၣ်တံကရူၢ် ဆွဲၣ်တံတၢ်အိၣ်ဖှိၣ်န့ၣ် အိၣ်ဒီးပိာ်မုၣ်ကရၢတၢ်မၤလိအဃိသတး ပလဲၤမၤလိသကိးတၢ်, ဒီးဖဲလၢမုၢ်ဘှံးနံၤန့ၣ် ယနီၢ်ကစၢ်ဒၣ်ဝဲယဘၣ်ဟ့ၣ်တၢ်ကစီၣ်, ယဘၣ်ဟ့ၣ်တၢ်ကစီၣ်အဃိသတးန့ၣ် ဖဲလၢယဟ့ၣ်တၢ်ကစီၣ်န့ၣ် ဖဲန့ၣ်အခါတၢ်ဆၢကတီၢ်န့ၣ် တမုာ်ဘၣ်, တမုာ်ဘၣ်အဃိသတးန့ၣ် ဖဲလၢယဟ့ၣ်တၢ်ကစီၣ်ဆၢကတီၢ်န့ၣ် ကဘီယူၤဟဲသီၣ်လၢ တၢ်ဖီခိၣ်ဘၣ်ယၤ, တၢ်ဖီခိၣ်ဒီးတၢ်ကပၤတၢ်သီၣ်ပာ်သဲး ဒ်သိးတၢ်ဒုးလီၢ်န့ၣ်လီၤ, လၢဟဲအကပိာ်ကပၤဖဲန့ၣ်လီၤ. အဝဲဒၣ်န့ၣ် ပှၤတဲလၢက့ၤလၢအသးမ့ၢ် တၢ်လီၢ်ဖဲန့ၣ်တခီဘၣ်နီၤ, အဝဲဒၣ်ကဘီယူၤန့ၣ်က့ၤသီၣ်ရူၤရူၤဒီး ကျိသ့ၣ်တဖၣ်သီၣ် ကဘီယူၤဟဲတ့ၢ်လီၤတၢ်ဘၣ်ဒုး ဖျါလၢပှၤလၢအအိၣ်လၢတၢ်ဘါကၠိသ့ၣ်တဖၣ်စ့ၢ်ကီး အသူၣ်ကသးကနီၣ်ဒီးတစဲးဘၣ်နီၤ. ယဲန့ၣ်ယဘၣ်ဟ့ၣ်တၢ်ကစီၣ်ဆိုတော့ ယကွၢ်လီၤဝဲဒၣ်ကမျၢၢ်သ့ၣ်တဖၣ်ဒီး ယတဲလၢ မ့ၢ်ယကဘၣ်မၤ ယသးပူၤယတဲလၢယကဘၣ်မၤကတၢၢ်ယတၢ်ကစီၣ်ဧါ, မ့တမ့ၢ်ယကဘၣ်မၤဒ်လဲၣ် ယဆိကမိၣ် ယတဲယဆိကမိၣ် ဒီးကမျၢၢ်သ့ၣ်တဖၣ်တနီၤနီၤဒုးန့ၣ် ဃၣ်ထီၣ်ဃၣ်လီၤအခိၣ်ဖိတၢ်ဖိ ပှၤဒီးကွၢ်လီၤတၢ်တနီၤနီၤဒုး လဲၤကွၢ်လၢတၢ်ချၢမ့ၢ်တၢ်ကမၤအသးဒ်လဲၣ်ဘၣ်. ဖဲန့ၣ်လၢလီၤလီၤဆီဆီအကျါန့ၣ် ကမျၢၢ်သ့ၣ်တဖၣ်အကျါန့ၣ် အတံၤအိၣ်ဝဲဒၣ်တဂၤ အတံၤအဒ့ကွၢ်ယၤ ယဟ့ၣ်တၢ်ကစီၣ်ဒီးကွၢ်ယၤဒီးဖီၣ်ဃာ်ဒီးလံာ်စီဆှံ အိးထီၣ်ဝဲဒၣ် ကွၢ်ယၤဘၣ်ဒီးဘီပ့ၤဖိတဘိဒီးကွၢ်ယမဲာ် ကမှံကမှံ အလီၤယဲယဆိကမိၣ်လၢအဝဲလီၤဆီ ပှၤလီၤဆီန့ၣ် ပှၤတဂၤအံၤဒုးန့ၣ် ကနၣ်ဒၣ်ကကနန ဘၣ်မနုၤအဃိသတးလဲၣ်ဒုး ယတသ့ၣ်ညါဒံးဘၣ်. အလီၤန့ၣ် ဟ့ၣ်တၢ်ကစီၣ်ဝံၤ ပဘါသကိးတၢ်ဝံၤ တၢ်သီၣ်တၢ်သဲဘၣ်ဆၣ်န့ၣ် ပဘါပတုာ်လၢအကတၢၢ်လီၤ. ယဲန့ၣ်က့ ယဟ့ၣ်တၢ်ကစီၣ်ပတုာ်လၢအကတၢၢ်လီၤ. ဘၣ်သ့ၣ်သ့ၣ်န့ၣ်ဒီး တၢ်ကစီၣ်ဒုးဝံၤလီၤ တၢ်မနုၤလဲၣ်ဒုး ပတသ့ၣ်ညါထွဲဘၣ်သ့ၣ်သ့ၣ်ကမ့ၢ်သးဒ်န့ၣ်. အဃိန့ၣ် တၢ်ဘူၣ်တၢ်ဘါလၢဝံၤဘၣ်ဒုးလၢခံဘၣ် ယက့ၤတဲလၢ ပှၤဂၤသ့ၣ်တဖၣ် အသူၣ်ကနီၣ်အသးကနီၣ်အဆၢကတီၢ်န့ၣ် အတံၤအိၣ်တဂၤ အဝဲကွၢ်ပသ့ယၤ ဒီးကွၢ်ဒီးလံာ်စီဆှံဒီးကွၢ်ယၤကမှံကမှံ အလီၤဒုးပှၤတဲဒီး ကကွၢ်နၤသီ အတံၤတဂၤန့ၣ်ဒၣ် ဘၣ်အီကသံၣ်ကသီဒီး ကကွၢ်နၤပျိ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  တကယူၤစဲးတၢ်မနုၤမး. အဃိဒီးလၢတၢ်သးခုကစီၣ်တၢ်ဖံးတၢ်မၤအပူၤဒုး တၢ်လဲၤခီဖျိအိၣ်ဘၣ်နီၤ အိၣ်ဒၣ်လီၤလၢတဆံးတက့ၢ် တမ့ၢ်ပသ့လၢအကီအခဲ ဒ်သိးပှၤဂၤသ့ၣ်တဖၣ်ဘၣ်. ဘၣ်ဆၣ်နာ်က့ဒီးကစၢ်ယွၤဒုးဆိၣ်ဂ့ၤပှၤ ဒီးပလဲၤခီဖျိဘၣ်အဂ့ၤဘၣ် တုၤလၢမုၢ်မဆါတနံၤလီၤ. အဃိဒီးလၢ တနံၤညါအံၤနီၢ်ကစၢ်ဒၣ်ဝဲ တၢ်လဲၤခီဖျိဒုးယပာ်လီၤတ့ၢ်ဝဲဒၣ် တၢ် လံာ်စီဆှံခံတီၤဘၣ်နီၤ, လံာ်စီဆှံခံတီၤလၢအမ့ၢ်ဝဲဒၣ် ဖံလံးပံးအဆၢဒိၣ် 4 အဆၢဖိ 13 တတီၤ ဒီးမးသဲအဆၢဒိၣ် 26 အဆၢဖိ 41 လၢယနီၢ်ကစၢ်ဒၣ်ဝဲ ယကဘၣ်မၤဂ့ၤထီၣ်ယသး, ယကဘၣ်ဂုာ်ကျဲးစၢး, ဒီးဒ်သိးတၢ်သးခုကစီၣ်တၢ်ဖံးတၢ်မၤအပူၤ ယကဟ့ၣ်လီၤဘၣ်ယသးအါအါန့ၢ်ဒံးအလီၢ်န့ၣ် မ့ၢ်ဒၣ်ယတၢ်ဒုးသ့ၣ်ညါ ယတၢ်လဲၤခီဖျိဖိသ့ၣ်တဖၣ် တနီၤလၢဆၢကတီၢ်နၤအံၤလီၤ. မ်ကစၢ်ယွၤကဆိၣ်ဂ့ၤဘၣ်က့ၤပဝဲကိးဒံနီၢ်ဂၤဒဲး, ဆိၣ်ဂ့ၤဘၣ်က့ၤကလုၢ်ကထါန့ၣ်တက့ၢ်.